လၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, ဒီးပှၤလၢအဒိကနၣ်တၢ်ဖိသ့ၣ်တဖၣ်, တနၤညါယအိၣ်ဒီးတၢ်ကစီၣ် drama တခါနီၤ ဘၣ်ဃးဒီးလၢ คุณกัน จอมพลัง နီၤ. တၢ်လၢ คุณกัน จอมพลัง ယဆိကမိၣ်သးတမူတကိးအါဒံအါဂၤဒီး ကသ့ၣ်ညါဝဲဒၣ်လီၤတံၢ်လီၤဆဲးလီၤ လၢပှၤတဂၤအံၤန့ၣ် အဝဲဟ့ၣ်လီၤအသးသပှၢ်တၢၢ်လီၤ. လၢတၢ်မၤစၢၤဝဲဒၣ်ပှၤကညီ လၢစုခီၣ်တဂ့ၤဘၣ်, မၤစၢၤပှၤဖှီၣ်ဖိယာ်ဖိ, မၤစၢၤပှၤကညီလၢ ပှၤထိပှၤတီၢ်သ့ၣ်တဖၣ် ဒီးမၤစၢၤစ့ၢ်ကီးသုးလၢထံဆၢကီၢ်ဆၢ ဘၣ်ဃးဒီးလၢတၢ်တ့ထီၣ်န့ၢ်ဝဲဒၣ် သုးအတၢ်ဟးလီၢ်, သုးအတၢ်အီၣ်မ့ၤလီၢ်, သုးအတၢ်အိၣ်ဘှံးလီၢ်, တကးဒံးဘၣ် အဝဲ ဟးဃုစ့ၢ်ကီးထံလၢကစၢၢ်ခိၣ်ကလိကျါသ့ၣ်တဖၣ်န့ၣ် မၤန့ၢ်ဝဲဒၣ်လၢသုးအဂီၢ်န့ၣ် လီၤတံၢ်လီၤဆဲး, ပှၤအါဒံအါဂၤန့ၣ် ကွၢ်ဃီၤဝဲဒၣ်န့ၣ် ပှၤသူၣ်မံသးမုာ်ဒိၣ်မးတမူတကိးသ့ၣ်. ဘၣ်ဆၣ်သနာ်က့ ပှၤအိၣ်ဝဲဒၣ်တဂၤနီၤ, ပှၤတဂၤအံၤန့ၣ် ပကတဲဒ်လဲၣ်, ယိၤကိးဝဲဒၣ်လၢ นักร้อง နီၤ. တၢ်လၢ นักร้อง န့ၣ် တမ့ၢ်ပှၤသးဝံၣ်တၢ်ဘၣ်နီၤ. အဝဲန့ၣ်မ့ၢ်ဝဲဒၣ်ပှၤတဂၤလၢ လဲၤဃုတၢၢ်ဝဲဒၣ် คุณกัน จอมพลัง မး, တၢၢ်ဝဲဒၣ်ဆူဝဲဒၣ်သုးသ့ၣ်တဖၣ်အခိၣ်အနၢ်အအိၣ်န့ၣ်, ပှၤတဂၤအံၤန့ၣ် အမံၤလၢ สนธิยา สวัสดี အလဲၤတၢၢ်ဝဲဒၣ် คุณกัน จอมพลัง န့ၣ် တဲဝဲဒၣ်လၢ กัน จอมพลัง န့ၣ် အမၤတၢ်န့ၣ် အတလၢဘျါဘၢလံ, အမၤတၢ်န့ၣ် အလဲၤနုာ်လီၤလၢသုးအကျါန့ၣ် လဲၤမၤဆဲးဃံထီၣ်သး, တၢ်အဃိသတးဒီးန့ၣ် သုးန့ၣ်ကဘၣ် ယိၤတဲဝဲဒၣ် ตรวจสอบ မး, ကဘၣ် ตรวจสอบ ဝဲဒၣ် คุณกัน จอมพลัง မ့ၢ်လီၤတံၢ်လီၤဆဲးတက့ၢ်, ကျိၣ်စ့လၢအဒိးန့ၢ်ဘၣ်ဝဲသ့ၣ်တဖၣ်န့ၣ် မ့ၢ်အဟဲကလဲၣ်မ့ၢ်လဲၣ်, စ့လၢအဟဲလၢတၢ်ကရၢကရိလၢမ့ၢ်ဝဲဒၣ် คุณกัน จอมพลัง ช่วยสู้ တခါန့ၣ် အသူအီၤဝဲဒၣ်န့ၣ် မ့ၢ်အဘၣ်ကျိၤဘၣ်ကျဲက့ဧါ. အဝဲန့ၣ် คุณสนธิยา สวัสดี ဒီးတုၤလၢအလဲၤတၢၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဆူ သုးအခိၣ်အနၢ်အအိၣ်ဘျီန့ၣ် ပကတဲယၤလဲၣ်နီၤ ပှၤအါဒံအါဂၤန့ၣ် သးပှံၢ်ထီၣ်တၢ်နီၤ ကွၢ်အီၤတမုာ်ဘၣ်. ပှၤတဂၤအံၤန့ၣ် ယိၤတဲဝဲဒၣ်လၢ หิวแสง တၢ်ကပီၤအိၣ်ဖဲလဲၣ်န့ၣ် လဲၤဖဲန့ၣ်လီၤ. မ့မ့ၢ်လၢသုးခိၣ်သုးနၢ်သ့ၣ်တဖၣ်န့ၣ်ဃီန့ၣ် ဟဲထီၣ်ကတိၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် တတဲဆါဝဲဒၣ် คุณกัน จอมพลัง နီတထံၣ်ဘၣ်. ဟဲထီၣ်ကတိၤစံးဘျုးစံးဖှိၣ်က့ၤ คุณกัน จอมพลัง နီၤ လၢတဲဝဲဒၣ် คุณกัน จอมพลัง န့ၣ် အဝဲမၤစၢၤတၢ်လၢသုးအဂီၢ်န့ၣ် ဒီဒူၣ်ဒီထၢ ခီဖျိလၢမတၤဒုဃိလဲၣ်, နမ့ၢ်အိၣ်ခိးစ့လၢပဒိၣ်ကဟ့ၣ်လီၤနၤန့ၣ် နဘၣ်သူတၢ်ဆၢကတီၢ်ယံာ်, တုၤလၢ คุณกัน จอมพลัง ဟဲမၤစၢၤတၢ်ကဲဘျီန့ၣ်ဒီး ကဲဘျုးကဲဖှိၣ်လၢသုးအဂီၢ်ဒိၣ်မးန့ၣ်လီၤ. คุณกัน จอมพลัง န့ၣ်ဒုး တုၤလၢအနၢ်ဟူဝဲဒၣ် คุณสนธิยา สวัสดี လဲၤတၢၢ်အီၤလၢသုးခိၣ်သုးနၢ်အိၣ်ဘျီန့ၣ်ဒီး คุณกัน จอมพลัง န့ၣ် ဟဲပၢၢ်ထီၣ် ကတိၤတၢ်တစဲးဖိအံၤနီၤ ဘၣ်ဃးဒီးလၢတၢ်ဂ့ၢ်တၢ်ကျိၤတခါအံၤ တဲဝဲဒၣ်လၢပှၤတဂၤအံၤတၢ် အတၢ်လိၣ်ဘၣ်မ့ၣ်အူမး, အလိၣ်ဘၣ်တၢ်ကပီၤ, အတမၤတၢ်နီတမံၤဘၣ်. ဘၣ်ဆၣ်သနာ်က့ဟီန့ၣ် အထံၣ်ပှၤမၤတၢ်ဂ့ၤန့ၣ် အကွၢ်ဝဲဒၣ်တမုာ်ဘၣ်. အဝဲန့ၣ်တၢ်မ့ၢ်တၢ်တီတမူတကိးသ့ၣ် ဘၣ်ဃးလၢ สนธิยา สวัสดี တဂၤအံၤ တၢ်လၢဟီၣ်ခိၣ်ချၢန့ၣ် တမူတကိးပှၤအိၣ်ဝဲဒၣ် အါကလုာ်, တနီၤနီၤတမၤတၢ်ဘၣ်. ဘၣ်ဆၣ်သနာ်က့ဟီဒုး အကွၢ်ပှၤလၢအမၤတၢ်ဂ့ၤန့ၣ် အကွၢ်ဒၣ်တမုာ်ဘၣ်. ပှၤလၢအမၤတၢ်သ့ၣ်တဖၣ်န့ၣ် တတဲတၢ်ဘၣ်. ပှၤလၢအတမၤတၢ်ဘၣ်သ့ၣ်တဖၣ်န့ၣ် အအဲၣ်ဒိးတဲတၢ်. ယထံၣ်ဘၣ်ဒီဒူၣ်ဒီထၢ အဝဲအံၤမ့ၢ်တၢ်ကစီၣ် drama တခါ တမူတကိးသ့ၣ်နီၤ. တၢ်လၢ คุณกัน จอมพลัง ဒုး ဟ့ၣ်လီၤသးသပှၢ်တၢၢ်လီၤ. တမ့ၢ်ပှၤလၢအမၤတၢ်ကလီကလီဘၣ်, မၤတၢ်လီၤတံၢ်လီၤဆဲးထီဘိလီၤ. OK, နၤလၢအဂ့ၤ.